ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤန့ၣ် September 25 သီနီၤ, 2020 နီၤ. ဒီးခဲအံၤန့ၣ်နီၤ တၢ်ကစီၣ်လၢခံကတၢၢ်တခါလၢတဟါညါအံၤအဂီၢ်န့ၣ်နီၤ, မ့ၢ်ဝဲဒၣ်အဝဲန့ၣ် ကီၢ်ခိၣ် Donald Trump ကမၤပှဲၤဝဲဒၣ်အဝဲန့ၣ် စံၣ်ညီၣ်ကွီၢ်လၢအလီၤဟိဝဲဒၣ်လၢ Supreme Court မ့ၢ်နီၤ, လၢကွီၢ်ဘျီအထီကတၢၢ်အဝဲန့ၣ်နီၤ, အဝဲဃုထၢထီၣ်ဒၣ်မတၤလဲၣ်နီၤ. ဒီးအဝဲဃုထၢထီၣ်ဒၣ် Amy Coney Barrett နီၤ, အဝဲအမံၤမ့ၢ်ဝဲဒၣ် Amy Coney Barrett နီၤ. အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအဝဲန့ၣ် ကီၢ်ခိၣ် Donald Trump အဝဲန့ၣ် ဃုထၢထီၣ်ဝဲဒၣ်လၢ ကမၤပှဲၤဝဲဒၣ် စံၣ်ညီၣ်ကွီၢ်အလီၢ်လီၤဟိဝဲဒၣ်လၢ Supreme Court နီၤ. ဒီးတဲဝဲဒၣ်နီၤ, အဝဲန့ၣ် ကီၢ်ခိၣ်အတၢ်ဆၢတဲာ်န့ၣ်နီၤ, အဝဲန့ၣ် ဟံၣ်ဝါနီၤ, တၢ်ကစီၣ်လၢဟံၣ်ဝါပာ်ဖျါထီၣ်ဝဲဒၣ်မ့ၢ်နီၤ, တဲပျးဝဲဒၣ် BBC တၢ်ကစီၣ် ဒီးအဝဲန့ၣ် CBS တၢ်ကစီၣ်သ့ၣ်တဖၣ်နီၤ. ဒီးတဲဝဲဒၣ်အဝဲ ကီၢ်ခိၣ် Donald Trump တဲဝဲဒၣ်မ့ၢ်နီၤ, အဝဲမ့ၢ်ဝဲဒၣ်ပှၤတဂၤလၢနီၤ ကမၤပှဲၤဝဲဒၣ်အဝဲန့ၣ် liberal Justice Ruth Bader Ginsburg အလီၢ်မ့ၢ်နီၤ, RBG အလီၢ်လၢအသံဝဲဒၣ်လၢအပူၤကွံာ်သနွံ Friday နီၤ. ဒီးပှၤတဂၤလၢအဝဲဃုထၢထီၣ်ဝဲအံၤန့ၣ်နီၤ မ့ၢ်ဝဲဒၣ် conservative မ့ၢ်နီၤ. ဒီး conservative န့ၣ်မ့ၢ်ဝဲဒၣ်ပှၤလၢဒ်သိးအဟံးဃာ်မိၢ်လုၢ်ပၢ်လၢ်န့ၣ်မ့ၢ်နီၤ. မ့မ့ၢ်ဒၣ် liberal န့ၣ် ကဲဝဲဒၣ်ပှၤလၢအဝဲန့ၣ် အအိးထီၣ်ဝဲဒၣ်အသးလၢပတဲလဲၣ် အတၢ်ထံၣ်လၢအဝဲန့ၣ် တူၢ်လိာ်ဝဲဒၣ်ခ့ခါတၢ်ဆၢကတီၢ် တၢ်လဲၤထီၣ်လဲၤထီဒ်န့ၣ်မ့ၢ်နီၤ. အဃိသတးန့ၣ် တၢ်လီၤဆီအိၣ်ဝဲဒၣ်ဒ်န့ၣ်နီၤ. ဒီးတနံၤညါအံၤဖဲလၢအဝဲန့ၣ် တၢ်ကစီၣ်သံကွၢ်ဝဲဒၣ်အဝဲန့ၣ် ကီၢ်ခိၣ် Donald Trump လၢ ဘၣ်ဃးဝဲဒၣ်ပှၤလၢအဃုထၢဝဲဒၣ်အဂ့ၢ် တဂၤန့ၣ်အဂ့ၢ်အကျိၤဒ်န့ၣ်နီၤ, အတဲဝဲဒၣ်လၢ အိၣ်ခိးမ့ၢ်နီၤ, အိၣ်ခိးကွၢ်ခဲမုၢ်ဆ့ၣ်အီၤန့ၣ် နကသ့ၣ်ညါဘၣ်လီၤမ့ၢ်နီၤ. ဒီးအဝဲန့ၣ် judge လၢအမ့ၢ်ဝဲဒၣ် Barrett ဝဲအံၤနီၤ, လၢအဝဲန့ၣ်ကီၢ်ခိၣ် Donald Trump ဃုထၢထီၣ်ဝဲအံၤန့ၣ်နီၤ, အတဲဝဲဒၣ်မ့ၢ်နီၤ, အဝဲမ့ၢ်ပှၤတၢ်မ့ၢ်ဃုထၢထီၣ်အီၤဘၣ်ဖုးအသပှၢ်ကတၢၢ်နီၤ, လၢလဲၤခီဖျိဝဲဒၣ်အဝဲန့ၣ် Congress ဝံၤဒီးတၢ်ဃုထၢထီၣ်အသပှၢ်ကတၢၢ်န့ၣ်နီၤ, အဝဲကမ့ၢ်ဝဲဒၣ်အဝဲန့ၣ် လၢကွီၢ်ဘျီပူၤန့ၣ်နီၤ, စံၣ်ညီၣ်ကွီၢ် ဃုဂၤန့ၣ် ကကဲဒၣ် conservative ဒီးအဝဲသၢဂၤန့ၣ် ကကဲဝဲဒၣ် liberal မ့ၢ်နီၤ. အဃိသတးန့ၣ် အနီၣ်ဂံၢ်န့ၣ်နီၤ ကလီၤဆီမ့ၢ်နီၤ. ဒီးအဝဲန့ၣ် စံၣ်ညီၣ်ကွီၢ်ဝဲအံၤန့ၣ်နီၤ အသးနံၣ်အိၣ်ဝဲဒၣ် 48 နံၣ်နီၤ. ဒီးအဝဲကမ့ၢ်ဝဲဒၣ်စံၣ်ညီၣ်ကွီၢ်သၢဂၤတဂၤလၢ Republican အဝဲန့ၣ် အကီၢ်ခိၣ်ဃုထၢထီၣ်ဝဲနီၤ. ဒီးလၢ 2017 န့ၣ် ဃုထၢထီၣ်ဝဲဒၣ် Neil Gorsuch, ဒီးလၢ 2018 န့ၣ် ဃုထၢထီၣ်ဒၣ် Brett Kavanaugh နီၤ. ဒီးအဝဲအံၤန့ၣ်နီၤ ဃုထၢထီၣ်မ့ၢ်န့ၢ်ဘၣ်ဖုးန့ၣ် ကမ့ၢ်ဝဲဒၣ်သၢဂၤတဂၤနီၤ. ဒီးအဝဲန့ၣ် တၢ်လၢ Supreme Court Justice နီၤ, Supreme Court အစံၣ်ညီၣ်ကွီၢ်န့ၣ် အဝဲသ့ၣ်မၤတၢ်လၢတၢ်အိၣ်မူတစိၤသးမ့ၢ်နီၤ, lifetime မ့ၢ်နီၤ, lifetime appointment. ဒီးအဝဲသ့ၣ်အတၢ်ဆၢတဲာ်န့ၣ်မ့ၢ်နီၤ, အတၢ်ဆၢတဲာ်န့ၣ်နီၤ ကဲဝဲဒၣ်တၢ်တခါလၢ အကဒုးအိၣ်ထီၣ်တၢ်ဆီတလဲသ့ၣ်မနုၤသ့ၣ်ဂ့ၤမ့ၢ်နီၤ, အဒိလၢအပူၤကွံာ်န့ၣ် ဘၣ်ဃးဒၣ် gun နီၤ, ကျိအဂ့ၢ်ဒီး အဝဲန့ၣ် voting rights နီၤ, တၢ်ဟ့ၣ်ဝဲဒၣ်တၢ်ဖး တၢ်ခွဲးတၢ်ယာ် abortion နီၤ, ဒီးတၢ်ဒူၣ်တဖၣ် တၢ်တဖၣ်န့ၣ်မ့ၢ်နီၤ, ပှၤလၢအမၤဝဲဒၣ်တၢ်ဆၢတဲာ်န့ၣ် မ့ၢ်ဝဲဒၣ်စံၣ်ညီၣ်ကွီၢ်လၢကွီၢ်ဘျီအထီကတၢၢ်မ့ၢ်နီၤ. အဃိသတးန့ၣ် Amy Coney အဝဲန့ၣ် Barrett န့ၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤတဂၤလၢနီၤ ကီၢ်ခိၣ် Donald Trump ဃုထၢထီၣ်ဒီး အဝဲန့ၣ်မ့ၢ်မတၤလဲၣ်နီၤ, အဝဲန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤ Catholic နီၤ, တၢ်ဘူၣ်တၢ်ဘါမ့ၢ်ဝဲဒၣ် Catholic နီၤ, လၢအဝဲန့ၣ် ဒီးအဝဲန့ၣ်နီၤ အဝဲဟ့ၣ်ဝဲဒၣ်တၢ်ဖးလၢအဝဲန့ၣ် ကီၢ်ခိၣ် Donald Trump အဝဲန့ၣ် ဆၢတဲာ်တၢ်ဘၣ်ဃးလၢ immigration policy မ့ၢ်ဂ့ၤ, ဒီးဘၣ်ဃးလၢ gun rights မ့ၢ်နီၤ, တၢ်ဖီၣ်ဝဲဒၣ်တၢ်စုကဝဲၤ တၢ်ခွဲးတၢ်ယာ်တဖၣ်သ့ၣ်မ့ၢ်ဂ့ၤနီၤ, ဒီးတၢ်ဃုထၢထီၣ်လၢအဝဲန့ၣ် ကီၢ်ခိၣ် Donald Trump ဃုထၢထီၣ်လၢအဝဲကကဲထီၣ်ဒၣ် Chicago အဝဲန့ၣ် Circuit Court မ့ၢ်နီၤ, အဝဲန့ၣ်ကွီၢ်ဘျီလၢ Chicago အပူၤ, ဒီးအဝဲဘၣ်တၢ်ဟ့ၣ်တၢ်ဖးလၢအဝဲန့ၣ် Senate 55 ဂၤန့ၣ် vote အီၤလၢ yes ဒီး 43 ဂၤန့ၣ် vote အီၤလၢ no အဃိသတးန့ၣ် အဝဲ yes အီၤန့ၣ် အနီၣ်ဂံၢ်အါတစဲး အဃိသတးန့ၣ် လၢလါ October 2017 ဖဲန့ၣ်န့ၣ်နီၤ ဘၣ်တၢ်တီထီၣ်လၢအဝဲန့ၣ် Chicago Circuit Court အဝဲန့ၣ် appeal ဖဲန့ၣ်မ့ၢ်နီၤ အဝဲကဲစံၣ်ညီၣ်ကွီၢ်ဖဲန့ၣ်နီၤ အဃိသတးန့ၣ် ခဲခဲအံၤဒ်န့ၣ်နီၤ ကီၢ်ခိၣ် Donald Trump ဃုထၢကဒီးလၢအဝဲန့ၣ် ကွီၢ်ဘျီအထီကတၢၢ်လၢကီၢ်အမဲရကၤ Supreme Court အစံၣ်ညီၣ်ကွီၢ်အဂီၢ်နီၤ ဒီးအဝဲဖျိထီၣ်ဝဲဒၣ်အဝဲန့ၣ် law school မ့ၢ်နီၤ, law school လၢအဝဲန့ၣ် Notre Dame University လၢအဝဲဒၣ်လၢ Indiana, ဒီးအဝဲမၤတၢ်လၢအဝဲန့ၣ် Antonin Scalia နီၤ, အဝဲန့ၣ်စံၣ်ညီၣ်ကွီၢ်အစုပူၤနီၤ, စံၣ်ညီၣ်ကွီၢ်တဂၤအံၤန့ၣ် အမၤအကဲဝဲဒၣ် ကွီၢ်ဘျီၣ်အထီကတၢၢ်စံၣ်ညီၣ်ကွီၢ်လၢ 2016 အပူၤနီၤ, လၢအမံၤမ့ၢ်ဝဲဒၣ် Antonin Scalia ဒီးအဝဲသံဝဲဒၣ်လၢ 2016 မး, ဒီးအဝဲမၤတ့ၢ်တၢ်လၢအဝဲအစုဖီလာ်က့ၤမ့ၢ်နီၤ, ဒီးအဝဲအိၣ်ဖျဲၣ်ထီၣ်ဝဲဒၣ်လၢ Orleans နီၤ, ဒီးအဝဲအဝၤမ့ၢ်စ့ၢ်ကီးဝဲဒၣ် federal prosecutor လီၢ်လံၤတဂၤမ့ၢ်နီၤ, federal prosecutor န့ၣ်နီၤ ပဒိၣ်အပီၢ်ရီအဝဲန့ၣ် လိာ်ကွီၢ်မ့ၢ်နီၤ လၢအမံၤမ့ၢ် South Bend လၢ Indiana ဖဲန့ၣ်နီၤ, ဒီးအဝဲအဖိအိၣ်ဝဲဒၣ်နွံဂၤမ့ၢ်နီၤ. ဒီးအဖိနွံဂၤအကျါန့ၣ် ခံဂၤန့ၣ်နီၤ အဝဲဟံးကွၢ်ဖိန့ၢ်ဝဲဒၣ်လၢ Haiti ဖဲန့ၣ်မ့ၢ်နီၤ, ဒီးမ့မ့ၢ်ဒၣ်အဖိလၢအသဒါနီၤ တဂၤန့ၣ်နီၤ အိၣ်ဝဲဒၣ် Down syndrome မ့ၢ်နီၤ, Down syndrome န့ၣ်န့ၣ်ထံၣ်ဝဲဒၣ် ပှၤဖိသၣ်လၢအဝဲန့ၣ် တၢ်လၢ Down syndrome န့ၣ် ကဲဒၣ်ဒ်သိးတၢ်လၢနမိၢ်ပှၢ်အိၣ်န့ၣ်နီၤ အိၣ်ဝဲဒၣ်ဒီး DNA သ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ်နီၤ ကဘၣ်လၢပှဲၤဒၣ်ခဲလၢာ်နီၤ, မ့ၢ်လဲၤကမၣ်တခါလီၤန့ၣ်နီၤ နဒိၣ်တၢ်န့ၣ် ဆီတလဲသးလီၤဆီ အလီၤဂာ်ဝဲဒၣ်ဒ်သိး ပှၤဖိသၣ်အိၣ်မဲာ်တကျါယါ မဲာ်ချံဘံဘံ အလီၤဂာ်လိာ်သးဒၣ်ဒီးအနါဒ့ဘံဘံတကျါန့ၣ်ယါနီၤ, အဝဲ လီၤဂာ်ဒ်သိးအခိၣ်နူာ်တပှဲၤတဝါဘၣ်နီၤ, နာ်က့ပှၤဒူန့ၣ် အဝဲန့ၣ်ဂ့ၤယဲၢ်လီၤမ့ၢ်နီၤ, အဝဲအဖိန့ၣ်ကဲဒၣ် Down syndrome မ့ၢ်နီၤ, ဒီး အဝဲန့ၣ် ဘၣ်ဃးဒၣ်လၢတၢ်ကဃုထၢထီၣ်အဝဲဟီဒ်န့ၣ် မ့မ့ၢ်ဒၣ်လၢအဝဲန့ၣ် Republican တပၤဒ်န့ၣ် ကဟ့ၣ်ဝဲဒၣ်တၢ်ဖးမ့ၢ်နီၤ, အဝဲသ့ၣ်တဖၣ် ready လၢကဟ့ၣ်တၢ်ဖးလၢအဝဲန့ၣ် ကဆီၣ်ထွဲဒၣ်ကီၢ်ခိၣ် Donald Trump လီၤ. ဒီးမ့မ့ၢ်ဒၣ်လၢ Democrat တပၤန့ၣ် အကျဲတအိၣ်အါဘၣ်နီၤ, အဲၣ်ဒိး block ကွံာ်အီၤနာ်က့ အကျဲတအိၣ်အါဘၣ်မ့ၢ်နီၤ, အဃိသတးန့ၣ် တၢ်အိၣ်သးကလဲၤဒ်လဲၣ်အီၤဒ်န့ၣ် တသ့ၣ်ညါဘၣ်နီၤ, ဘၣ်အိၣ်ခိးကွၢ်ဝဲဒၣ်ခဲကတနွံနီၤ, ဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ်လၢကွီၢ်ဘျီၣ်အူန့ၣ်နီၤ ပှၤကဟ့ၣ်ဝဲဒၣ်တၢ်ဖးလၢအဝဲန့ၣ် ပှၤကတီၤထီၣ်အဂီၢ်နီၤ, ဒီးဒီပုၢ်ဝဲၢ်လၢအသံကွၢ်ဝဲဒၣ်ကျိၣ်ဂ့ၤစ့ဂ့ၤတပၤနီၤ, မဟါကၢန့ၣ် ပတဲဘၣ်ဃးဝဲဒၣ်လၢ Democrat တပၤန့ၣ် ကကွဲးဝဲဒၣ် bill လၢအဝဲန့ၣ် စ့တၢ်မၤစၢၤခံဝီတဝီနီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဒ်လီၤ တၢ်ကစီၣ်လၢအသီၣ်ကဒၢကဒၢမ့ၢ်နီၤ, အဃိသတးန့ၣ် ပတဲလီၤတံၢ်လီၤဆဲးတဘၣ်ဘၣ်, အဃိသတးန့ၣ် တဘၣ်သူၣ်ဆူၣ်သးဂဲၤပသ့ ထဲန့ၣ်ညါတဂ့ၤမ့ၢ်နီၤ, ဘၣ်မနုၤ သုကျါအံၤသုသူၣ်ဆူၣ်သးဂဲၤ သုခိးကနၣ်စ့ကျိၣ်ဂ့ၤစ့ဂ့ၤကဲမးနီၤ, တနံၤစ့နီတဘၣ်နီၤ, အဃိသတးန့ၣ် တၢ်ကစီၣ်မ့ၢ်လီၤတံၢ်လီၤဆဲးလၢအဝဲသ့ၣ်ကွဲးဝဲန့ၣ် တီထီၣ်ဝဲလၢ Congress ပူၤဧါနီၤ, မ့ၢ်ပှၤဟ့ၣ်တၢ်ဖးလံဧါဒ်န့ၣ်မးန့ၣ်နီၤ, ယကစဲးအဝဲန့ၣ် ဟ့ၣ်ခီဟ့ၣ်နီၤကဒီးသုနီၤ, အဃိသတးန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, တဘၣ်သးပ့ၤနီၣ် subscribe တဂ့ၤနီၤ, ပကမၤပှဲၤဝဲဒၣ်တကလးမ့ၢ်ဧါ, ဘူးပှဲၤထီၣ်တကလးလံ subscribe ဝဲအဃိသတးန့ၣ်နီၤ, သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဒၣ် comment န့ၣ်တက့ၢ်နီၤ, ဒီးတနံၤညါအံၤတၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤနီၤ, နၤလၢအဂ့ၤကိးဂၤဒဲး, bye bye.